ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ်ဝဲ 3 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤကတဲယီၤတၢ်ကစီၣ်လၢ မၠၣ်ဝတံၤနီၤ တၢ်ခးသံဝဲဒၣ်ဒုၣ်ဒါသုးမီၤစိရိၤအပှၤဘၣ်တၢ်ဖိနီၤ ဘၣ်ဃးလၢ မၤတၢ်လၢ စစ်တပ် နီၤ ဘဏ်ဝန်ထမ်း နီၤ KBZ ဘဏ်ဝန်ထမ်း တဂၤ တၢ်ခးသံအီၤ တၢ်ကစီၣ်ပာ်ဖျါတခါနီၤ. ဒီးဖဲမး အဝဲတခါန့ၣ် မ့ၢ်ဝဲဒၣ်လၢ ဆီကီၢ်စဲၣ်နီၤ မ့ၢ်ဒၣ်ဆီသုးမုၢ်ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် ထံဂုၤကီၢ်ဂၤသ့ၣ်တဖၣ် တၢ်ဟ့ၣ်မၤစၢၤလၢတၢ်စုကဝဲၤနီၤ လၢကျိန့ၣ် AK န့ၣ် အခိၣ် 40 နီၤ ဒီးကျိချံပှၤသၣ်ဒီးကျိ magazine သ့ၣ်တဖၣ် တၢ်ကစီၣ်ပာ်ဖျါတခါနီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ် တၢ်သံစရီသ့ၣ်တဖၣ်န့ၣ်လီၤနီၤ. ဖဲကညီကီၢ်စဲၣ် မၠၣ်ဝတံၤကီၢ်ဆၣ်အကိပူၤနီၤ KBZ ဘဏ် မ့ၢ်နီၤ မ့ၢ်ဝဲဒၣ်လၢ KBZ စစ်တပ် အပှၤဘၣ်တၢ်ဖိတဂၤန့ၣ် ပှၤခးသံအီၤအိၣ်ဝဲဒၣ်အဂ့ၢ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါအီးကထိဘၢၣ် 2 သီနီၤ အနံၤန့ၣ် ဖဲမၠၣ်ဝတံၤကီၢ်ဆၣ်အကိပူၤဖဲကဝီၤဒ့လွံၢ် အဝဲဒၣ်ကဝီၤဒ့လွံၢ်နီၤ မံတၢ်သိလါထံးနီၤ အဝဲဒၣ်မံတၢ်သိလါထံးအကျဲခိၣ်ထိးန့ၣ်နီၤ KBZ ပှၤမၤတၢ်ဖိတဂၤအမံၤလၢ အူတ့မီၤအ့နီၤ ပှၤရၤအံၤန့ၣ်နီၤ ပှၤဖီၣ်တၢ်စုကဝဲၤလဲၤနုာ်လီၤခးသံဝဲဒၣ်န့ၣ်နီၤ တၢ်မၤလၢပှၤလဲၤနုာ်လီၤခးသံမ့ၢ်ဝဲကၠီၤသူကၠီၤဝါမတၤ ပှၤတသ့ၣ်ညါဘၣ်နီၤ အဝဲန့ၣ်သံဂၤမ့ၢ်တဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲန့ၣ်ဒၣ် မ့ၢ်ဝဲဒၣ်လၢ စစ်တပ် ပှၤမၤတၢ်ဖိတဂၤမ့ၢ်နီၤ တၢ်လၢတၢ်ကစီၣ်ဟးထီၣ်ဃီန့ၣ် မ့ၢ်ဝဲဒၣ်ပှၤတဂၤအံၤန့ၣ် အဝဲဒၣ် အတၢ်အီၣ်ကျိၣ်အီၣ်စ့နီၤ ကဲဒ်သိးလၢကျိၣ်စ့တၢ်ဂ့ၢ်တၢ်ကျိၤကန့ၣ်အဃိန့ၣ်နီၤ ဘၣ်တၢ်ခးသံအအိၣ်န့ၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတၢ်ခးသံအန့ၣ် မ့ၢ်တၢ်ကရၢကရိဖဲလဲၣ်တဖုန့ၣ်ဒီး ပှၤတသ့ၣ်ညါဘၣ်နီၤ. တၢ်ကရၢကရိဖဲလဲၣ်တသ့ၣ်ညါဘၣ်န့ၣ်ဒီး ပကဘၣ်လၢပဝဲဒၣ်တၢ်ပၢၢ်ဆၢကရၢတသ့ဘၣ်နီၤ. အဝဲသ့ၣ်ကဒဲကဒဲခးသံလိာ်သးသ့ခဲလၢာ်လီၤမ့ၢ်နီၤ. အဘၣ်နၤလဲၣ်ဒီး အဝဲဒၣ်တသ့ၣ်ညါမ့ၢ်နီၤ. တၢ်ဖဲမၠၣ်ဝတံၤဘှ့ၣ်ဝတံၤသိးပသ့ၣ်ညါန့ၣ်နီၤ အိၣ်ဝဲဒၣ်ဒီးတၢ်ကရၢကရိဒီဒူၣ်ဒီထၢမ့ၢ်နီၤ BGF ဒီးကအိၣ်က့ၤ ပြည်သူ့စစ် ဒီးကအိၣ်က့ၤ ဒီးမတၤဒီးကအိၣ်က့ၤအဃိန့ၣ် အဝဲန့ၣ်တၢ်ကစီၣ်ပာ်ဖျါတခါနီၤ. ဒီးတၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤဝံၤအလီၢ် sorry ပှၤလဲၤနုာ်လီၤခးဝဲဒၣ် ခးသံဝဲဒၣ်ဒီး စစ်တပ် ပှၤဘၣ်မူဘၣ်ဒါတဂၤမ့ၢ်နီၤ ဝံၤအလီၢ်ခံန့ၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် မ့ၢ်ဒၣ်လၢအစုဒုၣ်စုတီၤဖီလာ် BGF သ့ၣ်တဖၣ်န့ၣ် လဲၤနုာ်လီၤ သမံသမိးတၢ်ဖဲန့ၣ်နီၤ လဲၤသံကွၢ်သမံသမိးတၢ်ကမျၢၢ်ထံဖိကီၢ်ဖိအိၣ်ဝဲဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤသမံသမိးတၢ်လဲၤလၢ BGF နီၤ အဝဲဒၣ် ဘၣ်ဒီးပယီၤသုးန့ၣ် လဲၤဝဲတဘူၣ်လၢၤဘၣ်ဒီး ဒ်သိးပဒ့ထံၣ်ဧါ အဝဲဒၣ်ပှၤတၢၤလီၤ drone မ့ၢ်ပိၢ်လီၤလဲၤကွၢ်ဝဲဒၣ်ဧါ ခဲန့ၣ် ဘၣ်ယိၣ်ဒီးလၢအဝဲဒၣ် ပှၤခးသံဖဲန့ၣ် ပှၤကလဲၤသ့ၣ်ကလဲၤကွၢ်ထံဝဲဒၣ်န့ၣ်ဧါ ပှၤကခးထးဒီးဖဲန့ၣ် ပှၤကမၤထးဒီးယန့ၣ်အဃိန့ၣ် လဲၤတဘူၣ်ဘၣ် ပျဲတၢ်ကလၢ BGF နီၤ တၢ်တခါန့ၣ်က့ တၢ်ခးသံပှၤအဝဲန့ၣ်က့န့ၣ် မ့ၢ်တၢ်ကရၢကရိဖဲန့ၣ် ပှၤမးတသ့ၣ်ညါဒံးဘၣ်နီၤ မ့ၢ်အဝဲသ့ၣ်ကဒဲဒဲခးသံလိာ်သးသ့ခဲလၢာ်လီၤနီၤ. မ့ၢ်တၢ်ကစီၣ်ပာ်ဖျါတခါနီၤ ယတဲဘၣ်ဝဲဒၣ်ဖဲ လၢဆီကီၢ်စဲၣ်လၢယတဲဝဲဒၣ် ဆီကီၢ်စဲၣ်နီၤ ဝဲဒၣ်မ့ၢ်ဒၣ်နီၤ ပှၤမၤစၢၤဝဲဒၣ် မ့ၢ်ဒၣ်သုးမုၢ်ဒိၣ်နီၤ ကျိ အခိၣ် 40 နီၤ AK လဲလဲနီၤ တဲဝဲဒၣ် CDF မ့ၢ်ဒၣ်န့ၣ် သ့ၣ်တဖၣ်န့ၣ်နီၤ ပှၤမၤစၢၤ ပှၤဟဲမၤစၢၤနီၤ တၢ်လၢပှၤမၤစၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ပှၤမၤစၢၤ မ့ၢ်ဝဲဒၣ်လၢ ပှၤထံဂုၤကီၢ်ဂၤမ့ၢ်နီၤ တမ့ၢ်ဒၣ်ဖဲကီၢ်ပယီၤပူၤနီၤ တၢ်ဟ့ၣ်မၤစၢၤလၢ AK-47 န့ၣ် အခိၣ် 40 နီၤ ဒီးကျိချံန့ၣ် 12,000 ဒီး ကျိ magazine န့ၣ် အဘ့ၣ် 120 နီၤ တၢ်ဟဲမၤစၢၤအီၤနီၤ ဆီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ မ့ၢ်လၢ မ့ၢ်ဒၣ် CDF သ့ၣ်တဖၣ်အံၤနီၤ ပှၤဟဲမၤစၢၤအီၤဝဲဒၣ် အဝဲဒၣ်ဒီးတၢ်စုကဝဲၤနီၤ လၢကျိ AK-47 န့ၣ် အခိၣ် 40 နီၤ ဒီးကျိချံန့ၣ် အဖျၢၣ် 12,000 နီၤ ဒီးသုးတၢ်ပီးတၢ်လီထီၣ်လံ မ့ၢ်တဲဝဲဒၣ်ကျိ magazine သ့ၣ်တဖၣ်နီၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲလၢ International မ့ၢ်ဒၣ်နီၤ ကဆိ organization IMCO နီၤ Left the World နီၤ ဒီးဒၣ် CEA Norway သ့ၣ်တဖၣ်န့ၣ်ဒၣ် ဟဲပာ်ဖှိၣ်မၤသကိးဝဲဒၣ် ဟဲဟ့ၣ်လီၤဝဲတၢ်မၤစၢၤဖဲလါအီးကထိဘၢၣ် 3 သီအနံၤန့ၣ် ထုးထီၣ်ရၤလီၤဝဲတၢ်ကစီၣ်လၢအဖိသဲစးန့ၣ်လီၤနီၤ. ဟ့ၣ်လီၤဝဲတၢ်စုကဝဲၤန့ၣ် ဒ်သိးတဲဝဲန့ၣ် မ့ၢ်ဝဲဒၣ် AK-47 အခိၣ် 40 နီၤ ဒီးကျိချံန့ၣ် အဖျၢၣ် 12,000 ဒီးကျိ magazine န့ၣ် အဝဲဒၣ်အဘ့ၣ် 120 နီၤ. ဒီးပလၢလါစဲးပထ့ဘၢၣ် 29 သီန့ၣ် CDF မင်းတပ်သ့ၣ်တဖၣ်န့ၣ် န့ၢ်ဘၣ်ဝဲလံ, န့ၢ်ဘၣ်ဝဲလံန့ၣ်လီၤနီၤ. လၢလါ 29 သီန့ၢ်ဘၣ်လံမး တၢ်မၤထုးထီၣ်ရၤလီၤက့ၤဝဲတၢ်ကစီၣ်ဖဲမဟါတနံၤဖဲလါအီးကထိဘၢၣ် 2 သီနီၤ. တၢ်ကစီၣ်တၢ်ပာ်ဖျါန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤမးနီၤ. The International Mindat Kachin Organization, INOC, INCO နီၤ, အကရၢသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ချင်းကရၢနီၤ, ချင်းတၢ်ဒီ ချင်းအဝဲဒၣ်ဒီကဒီ သုးမုၢ်ဒိၣ်အသုးကရၢနီၤ, အိၣ်ဆီလီၤသးဖဲမင်းတပ်သ့ၣ်တဖၣ်အံၤနီၤ, ပှၤဟ့ၣ်လီၤဝဲ အနီၢ်နီၢ်န့ၣ် အဝဲသ့ၣ်န့ၣ် ကမၤဟ့ၣ်လီၤဝဲဒၣ် ပှၤတဖုန့ၣ် အိၣ်လၢ Norway နီၤ, လၢပတဲဝဲလၢ International Mindat Kachin Organization န့ၣ် အိၣ်လၢ Norway နီၤ, အဝဲသ့ၣ်အ project ကဟ့ၣ်ဝဲဒၣ် ကဆီသုးမုၢ်ဒိၣ်န့ၣ် ကျိကျိ AK-47 န့ၣ် အခိၣ် 50 တဒၣ်, အဝဲစးထီၣ်မၤ project လၢ 2022 2022 န့ၣ် လၢလါ June ခါခါလံန့ၣ်လီၤနီၤ. အ project ဝဲန့ၣ် ကမၤဝဲဒၣ် အဝဲဒၣ် အစ့ ငိုပမာ မးနီၤ, အစ့လၢ budget န့ၣ် လၢစ့ dollar န့ၣ် ဝဲဒၣ် 185,000 နီၤ, လၢဝဲဒၣ်နီၤ. တၢ်ကျိန့ၣ်မးန့ၣ် ကျိန့ၣ်နီၣ်ဝဲဒၣ်အခိၣ် 50 တဒၣ်, အခိၣ် 50 ကျိ magazine န့ၣ် အဝဲဒၣ် 150 ဒီးကျိချံန့ၣ် 105,000 မးနီၤ, မၤဝဲအ campaign နီၤ. ကန့ၣ်အဃိန့ၣ် ခဲအံၤန့ၣ် ယဟ့ၣ်လီၤဝဲဆိဝဲလံအခိၣ် 40 နီၤ, အိၣ်ထီၣ်ဒီးအခိၣ် 10, ဒီးအဝဲဒၣ်ကျိ magazine န့ၣ် အဘ့ၣ် 30 ကဒီးဒီးကျိချံန့ၣ် အိၣ်ထီၣ်ဒံးဝဲဒၣ် 3,000 မးနီၤ. ကန့ၣ် တယံာ်လၢၤဘၣ် ကဟဲဟ့ၣ်လီၤဝဲခဲလၢာ်အိၣ်ဝဲဒၣ်န့ၣ်နီၤ, ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. မ့ၢ်လၢ International Mindat Kachin Organization မး IMNCO နီၤ, ထုးထီၣ်ရၤလီၤဝဲတၢ်ကစီၣ်အဖိးသဲစးန့ၣ်လီၤနီၤ. တၢ်မၤန့ၣ်မၤလၢ ကၣ်စၣ်မဲနီၤ, အဝဲသ့ၣ်န့ၣ်မၤလၢ ကၣ်စၣ်မဲနီၤ, အဆါဝဲဒၣ် ကၣ်စၣ်မဲ အဝဲဒၣ်ထံးလဲမးသ့ၣ်တဖၣ်နီၤ, ဃုဝဲဒၣ်စ့ပာ်ဖှိၣ်မးနီၤ, န့ၢ်ဝဲလၢ dollar န့ၣ် 7,000 လီၤနီၤ, တၢ်မၤ 7,000 လီၤဒီး လၢန့ၣ်ခါဒီး ပှၤဘၣ်မၤစၢၤန့ၣ်ဒီး အတၢ်လၢဝဲဒၣ်တကလီၢ်ဘျဲၣ်ညါနီၤ, တကလီၢ်ဃိးကလးညါန့ၣ်နီၤ. Project အဝဲန့ၣ်ဒီး လၢစ့ dollar န့ၣ် န့ၢ်ဝဲဒၣ် 5,000 လီၤဒီး စ့ dollar 508,749 နီၤ, dollar မးနီၤ, မ့ၢ်ဒၣ်လၢ MICO အဝဲဒၣ် အတၢ်ကရၢကရိခါန့ၣ်မးနီၤ, မၤဝဲ project န့ၣ်နီၤ, မ့ၢ်ဝဲ Let's the World အသုးကရၢဒီးအဝဲဒၣ် EAO Norway အဝဲသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လၢ dollar န့ၣ် အဝဲသ့ၣ်မၤဖှိၣ်မၤအါထီၣ် dollar 305,000 မးနီၤ, ပာ်ဖှိၣ်မၤသကိးဝဲဒၣ်န့ၣ်နီၤ, စ့လၢ အလိၣ်ဒံးသ့ၣ်တဖၣ်န့ၣ်နီၤ, MICO သ့ၣ်တဖၣ်န့ၣ် အဝဲ ကမၤပှဲၤထီၣ်က့ၤဝဲကိးလါဒဲးမးနီၤ, ကဟံးဒီးအဝဲဒၣ် ဃုဝဲစ့န့ၣ် ကမၤပှဲၤထီၣ် ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဒ်သိးပတဲအဃိန့ၣ် အဝဲဒၣ်ကျိ AK-47 လိၣ်ဒံးဝဲခိၣ် 10 နီၤ, ဒီးကျိချံ 3,000 ဒီး ကျိ magazine အဘ့ၣ် 30 န့ၣ် တယံာ်လၢၤဘၣ်န့ၣ် ကဟဲဟ့ၣ်လီၤကထးဒီးဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်စုကဝဲၤသ့ၣ်တဖၣ်န့ၣ်ဒီး အဝဲဒၣ်လၢစးထီၣ်အခီၣ်ထံးန့ၣ်လၢအကတၢၢ်လီၤမးနီၤ, ပှၤလၢအမၤစၢၤတၢ်န့ၣ် မ့ၢ်ဝဲလၢ NUG ပဒိၣ်လီၤမးနီၤ, NUG ပဒိၣ်န့ၣ် ဃုန့ၢ်ဝဲကျိမး ခီဖျိစ့တၢ်မၤစၢၤဝဲန့ၣ် အဝဲသ့ၣ်ဃုဝဲနီၤ, ယၤဘိၣ်ငွေန့ၣ် ဃုဝဲလီၤ, NUG ပဒိၣ်အဝဲဒၣ်မ့ၢ်လၢတၢ်ဒီသဒၢဝဲၤကျိၤမူဒါခိၣ်နီၤ, ပှၤဘၣ်မူဒါသ့ၣ်တဖၣ်ဒီး တၢ်စုကဝဲၤသ့ၣ်တဖၣ်န့ၣ် ပှ့ၤန့ၢ်ဝဲဘျီန့ၣ် ဆှၢန့ၢ်ဝဲလၢအတုၤမးနီၤ, တၢ်တံာ်တာ်တၢ်နိဘျၣ်တၢ်ဘျးတအိၣ်နီတမံၤဘၣ်နီၤ, မ့ၢ်ဝဲဒၣ်လၢ CDF မင်းတပ် ပှၤသုးဖိသ့ၣ် အဝဲဒၣ်ပှၤ CDF မင်းတပ်သ့ၣ်တဖၣ်နာ်က့န့ၣ် အဝဲ စံးဘျုးစံးဖှိၣ်ဝဲလၢပှၤလၢမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ် ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. လၢအပူၤလါအီကူးအဆၢကတီၢ်နာ်က့န့ၣ် ဖဲ ကဝဲဒၣ်ကရ့ၣ်နံၣ်ကီၢ်စဲၣ်နီၤ, ဖဲကရ့ၣ်နံၣ်ကီၢ်စဲၣ်န့ၣ် KNDF အသုးရ့ၣ် လွံၢ်ရ့ၣ်အဂီၢ်န့ၣ် အဝဲသ့ၣ်မၤဝဲလၢ CU project နာ်က့န့ၣ် ပှၤလၢအမၤစၢၤတၢ်သ့ၣ်တဖၣ်နာ်က့န့ၣ် န့ၢ်ဘၣ် ပှၤမၤစၢၤအီၤတၢ်အဂီၢ်န့ၢ်ဘၣ်လံစ့န့ၣ် အဝဲဒၣ်ပှ့ၤဝဲဒၣ်ဒီး ထီထီၣ်န့ၢ်ဝဲဒၣ် ပှၤသုးမုၢ်သံၣ်ဘိဖဲကရ့ၣ်နံၣ်ကီၢ်စဲၣ် အတၢ်စုကဝဲၤန့ၢ်လံစ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ် NUG ပဒိၣ်သ့ၣ်တဖၣ်အံၤနီၤ, တၢ်စုကဝဲၤ အတၢ်စုကဝဲၤန့ၣ် အဝဲသ့ၣ်ကမၤစၢၤဝဲဒၣ်လၢလိၤလိၤမးနီၤ, တမၤစၢၤဘၣ်ဆၣ်နာ်က့န့ၣ် ဃုဝဲလၢကျိၣ်လၢစ့န့ၣ် မၤစၢၤဝဲလၢကျိၣ်ဖိစ့ဖိမးနီၤ. ကန့ၣ် မ့ၢ်ဝဲဒၣ်လၢ ပှၤမၤစၢၤတၢ်ဖိတဂၤအမံၤလၢ နိုင်တန် ရှဲပၠးဘၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်ဒီး ထံဂုၤကီၢ်ဂၤ ပှၤအိၣ်လၢထံကီၢ်ချၢချၢမးနီၤ ဘၣ်ဃးလၢဆီ အဝဲဒၣ်အကလုာ်ဒူၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်အဃုနၤ ဘၣ်ဃးလၢတၢ်စုကဝဲၤနီၤ လၢကျိချံပှၤသၣ်သ့ၣ်တဖၣ်န့ၣ် မၤစၢၤဝဲဒၣ် ဆီတၢ်ဒီသဒၢသုးမုၢ်ဒိၣ်မးနီၤ. ဘၣ်ဃးလၢကျိချံပှၤသၣ်လၢတၢ်စုကဝဲၤန့ၣ် မၤစၢၤဝဲ ဘၣ်လၢတၢ်အိၣ်ဆူၣ်အိၣ်ချ့ဝဲၤကျိၤန့ၣ် မၤစၢၤဝဲနီၤ ဒီး တၢ်အိၣ်ဆူၣ်အိၣ်ချ့နီၤ တၢ်အီၣ်တၢ်အီနီၤ စားဝတ်နေရေး တၢ်အိၣ်တၢ်ဆိးအလီၢ်ကျဲ ဒီးတၢ်အီၣ်တၢ်အီသ့ၣ်တဖၣ်နာ်က့န့ၣ် တၢ်လၢအလိၣ်ဖဲလဲၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဂုာ်ကျဲးစၢးမၤဝဲဒၣ် ဃုန့ၢ်ဝဲကျိၣ်စ့ဒီးမၤစၢၤဝဲဒၣ် ထီဘိတပယူာ်ဃီန့ၣ်နီၤ ထုးထီၣ်ရၤလီၤဝဲတၢ်ကစီၣ် အသိးသ့ၣ်ညါဘၣ်န့ၣ်လီၤ. အဆၢကတီၢ်ခဲအံၤန့ၣ် ဖဲမ့ၢ်တၢ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဒီးမၤဝဲဒၣ် ကဆီသုးမုၢ်ဒိၣ်သ့ၣ်တဖၣ်န့ၣ်နီၤ သုးတၢ်ဖ့ၣ်ဆၢအိၣ်ထီၣ်ဝဲသး အဝဲဒၣ်အဃိဒီး တၢ်ဒုးန့ၣ် ကဲထီၣ်ဝဲဒၣ်ခဲအံၤခဲအံၤအိၣ်ဝဲဒၣ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ပှၤဝဲဒၣ်န့ၣ် ပှၤဃုနီၤလၢ ပှၤတၢ်ယံၤသးနီၤ ကလုာ်ဒူၣ်သ့ၣ်တဖၣ်န့ၣ် အိၣ်လၢထံချီချၢဒီး မၤစၢၤဝဲဒၣ်မ့ၢ်ဒၣ်န့ၣ် မ့ၢ်ဒၣ် CDF တမ့ၢ်နီၤ အပှၤသုးမုၢ်ဒိၣ်သ့ၣ်တဖၣ်န့ၣ် န့ၢ်ဘၣ်တၢ်စုကဝဲၤမၤဝဲ လၢအကျိၤအကျဲန့ၣ် အတၢ်မၤလဲၤစ့ၢ်ကီးလီၤနီၤ. ဒီးပဝဲဒၣ်က့ ပမၤစၢၤလိာ်သးမုၢ်နီၢ်စ့ၢ်ကီးနီၤ တၢ်မၤလၢပဝဲဒၣ်လၢ ပှၤတၢ်ပၢၢ်ဆၢလၢခိၣ်နၢ်သ့ၣ်တဖၣ်န့ၣ် အတဃူတဖိးလဲၤတဂၤတကျိၤ တဂၤလၢအကျဲဒၣ်ဝဲန့ၣ် မၤသးဒ်န့ၣ်အဃိန့ၣ်နီၤ ပှၤဝဲသ့ၣ်န့ၣ် ပှၤမၤဃူဃူလီၤမ့ၢ်နီၤ အဝဲဒၣ်တၢ်ကလုၢ်တဖျၢၣ်ဃီနီၤ လဲၤဒ်သိးသိး တၢ်လၢကရံၣ်နံၤကီၢ်န့ၣ် ဘၣ်ဃးလၢအဝဲ ကလလတၢ်မ့ၢ်နီၤ ကလလတၢ်နာ်က့န့ၣ် ဟဲက့ၤမၤသကိးကဒါဒီး ကရံၣ်နံၤသုးမုၢ်ဒိၣ်ခဲလၢာ်လံနီၤ မၤသကိးဝဲန့ၣ် တၢ်ဖံးတၢ်မၤလဲၤနီၤ. ဒီးကတဲဘၣ်ဝဲဒၣ်ဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီမဟါန့ၣ် အိၣ်တဘျုးဂၤဖိညါနီၤ မဟါတနံၤ စးထီၣ်ဝဲမဟါတနံၤန့ၣ် လၢပကိ ညီလ့မ့ၢ်ကီၢ်ဆၣ်မ့ၢ်နီၤ, ပကိဒၣ်ညီလ့မ့ၢ်ကီၢ်ဆၣ်န့ၣ် ဖဲဝဲဒၣ် ပစိၤမၠီမ့ၢ်နီၤ, ပစိၤမၠီမ့ၢ်နီၤ, ပစိၤမၠီတၢ်ဒုးန့ၣ်ဘၣ်ဒီးနီၤ ဒုၣ်ဒါသုးမီၤစိရိၤသံဝဲ 15 ဂၤမ့ၢ်နီၤ. ပကိကီၢ်ဒိၣ်လၢအိၣ်ဖှိၣ်ကီၢ်ဆၣ်ပူၤန့ၣ် သံဝဲတဂၤနီၤ, စကဲကီၢ်ဒိၣ်လၢမိၢ်ယွၤစၣ်လ့ကၠံန့ၣ် သံဝဲဒၣ်ယဲၢ်ဂၤ, စကဲကီၢ်ဒိၣ်လၢအယၤဒီးကီၢ်ဆၣ်ပူၤန့ၣ် သံဝဲလွံၢ်ဂၤနီၤ, စကဲဒၣ်စၣ်လ့ကၠံဝ့ၢ်ပူၤန့ၣ် သံဝဲသၢဂၤနီၤ, ကရ့ၣ်နံၤကီၢ် ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်အကိပူၤန့ၣ် သံဝဲသၢဂၤနီၤ, တၢ်ဒုးကစီၣ်ပူၤန့ၣ်တဲပၠးဝဲလံနီၤ, ကချ့ၣ်ကီၢ်စဲၣ်ဖဲမိၢ်မီၢ်ဝ့ၢ်ပူၤန့ၣ် သံဝဲသၢဂၤနီၤ, ဖီၣ်သမူန့ၣ်တဂၤနီၤ. တနီသရံၣ်ကီၢ်လၢဒဝဲၢ်ကီၢ်ဆၣ် ဒဝဲၢ်ဝ့ၢ်ပူၤလီၤနီၤ, သံဝဲခံဂၤနီၤ. မကွ့ကီၢ်ဒိၣ်လၢမၠဲၣ်ကီၢ်ဆၣ်ပူၤန့ၣ် သံဝဲခံဂၤက့နီၤ, မကွ့ကီၢ်ဒိၣ်လၢမ့ဒိကီၢ်ဆၣ်ပူၤန့ၣ် သံဝဲတဂၤ, ပကိကီၢ်ဒိၣ်လၢပခိၣ်ကူကီၢ်ဆၣ်ပူၤန့ၣ် သံဝဲတဂၤနီၤ, ဆီကီၢ်စဲၣ်လၢဖလါကီၢ်ဆၣ်ပူၤန့ၣ် ဖီၣ်သမူဝဲန့ၣ် ဖီၣ်သမူဝဲတခါန့ၣ် အဝဲဟဲပာ်လီၤတၢ်စုကဝဲၤတဂၤနီၤ, ဒုၣ်ဒါသုးမီၤစိရိၤနီၤ. ကရ့ၣ်နံၤကီၢ်စဲၣ်န့ၣ် လုၢ်ထီၣ်သးမူထံကပီၤလၢပဝဲဒၣ် တၢ်ဖီၣ်စုကဝဲၤပာ်တဂၤနီၤ. မဟါတနံၤန့ၣ် မဟါတနံၤန့ၣ် အဝဲဒၣ် ဒုၣ်ဒါသုးမီၤစိရိၤတၢ်သံစရီပာ်ဖျါဝဲဒၣ် 41 ဂၤနီၤ, ဒီးလၢတၢ်ပၢဆှၢကရူၢ်တဖၣ်န့ၣ် လုၢ်ထီၣ်သးမူထံကပီၤလၢအီၤတဂၤနီၤ, ပှၤ 41 ဂၤဒီးတဂၤဒီး ခီလဲလိာ်သးကဲမုာ်နီၢ်လီၤနီၤ. တၢ်ကစီၣ်န့ၣ် လၢကချ့ၣ်ကီၢ်စဲၣ် တၢ်ကစီၣ်အိၣ်တဘိညါနီၤ, အဝဲဒၣ်န့ၣ်မ့ၢ်ဝဲဒၣ်လၢဒီး ပြည်သူ့စစ် မ့ၢ်နီၤ, ပျူစောထီး သ့ၣ်တဖၣ်န့ၣ် လဲၤထီၣ်သ့န့ၢ်ဒီးဝဲဒၣ် ကချ့ၣ် အဝဲဒၣ်အစခန်းဖိကဲတဖျၢၣ်နီၤ, စခန်းဖိကဲန့ၣ် ကမ့ၢ်လၢ တၢ်သမံသမိးက့ၤတကဲးတမှဲၤန့ၣ်နီၤ, ဒီး ပြည်သူ့စစ် သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ် ကချ့ၣ်ကီၢ်စဲၣ်တဖၣ်န့ၣ် ထံၣ်ဝဲန့ၣ်နီၤ, န့ၢ်ဝဲဒၣ်တၢ်စုကဝဲၤက့နီၤ, တၢ်ပသ့န့ၢ်တၢ်စခန်းန့ၣ်ဘျီဒီး တၢ်စုကဝဲၤန့ၣ် ပတ့နီၤ, န့ၢ်တၢ်စုကဝဲၤကျိန့ၣ် တကျီၢ်ခံကျီၢ်ဒီး ပၣ်ဃုာ်ဒီးကျိဖုၣ်နီၤဒ်နီၤ, တၢ်ကစီၣ်ထံၣ်ဝဲန့ၣ်တခါနီၤ, ဖံဃီတပာ်ဖျါဒံးဘၣ်နီၤ, ဝဲဒၣ်လၢ တၢ်ပၢဆှၢကရူၢ်ဖဲန့ၣ်တခါဒီး မ့ၢ်အသ့န့ၢ်ဝဲဒၣ်ပှၤတသံဘၣ်ဘၣ်နီၤ, တသံဘၣ်, တၢ်ပာ်ဖျါထီၣ်ပှၤသံန့ၣ် လၢအဝဲဒၣ်ကရ့ၣ်နံၤကီၢ်စဲၣ်မ့ၢ်နီၤ သံဝဲတဂၤနီၤ, ဒီးတနံၤညါအံၤတၢ်ကစီၣ်န့ၣ် မ့ၢ်တဲဒၣ်အမုာ်လီၤမ့ၢ်နီၤ, ဒီးလၢ မၠၣ်ဝတံၤဃီန့ၣ် ပှၤခးသံဝဲဒၣ် စ့တၢးပှၤမၤတၢ်ဖိတဂၤနီၤ, ပှၤဝူတၢ်တဂၤ, ဒီးလၢ မ့ၢ်ကိၣ်လၢအဝဲဒၣ် တၢ်ကစီၣ်မ့ၢ်ကိၣ်လၢပျဲဝဲ ဆီကီၢ်စဲၣ်နီၤ, ဆီကီၢ်စဲၣ်တၢ်ဟဲမၤစၢၤဝဲဒၣ်တၢ်စုကဝဲၤ, ကရ့ၣ်နံၤကီၢ်စဲၣ်နာ်က့ ပှၤမၤစၢၤဝံၤလံနီၤ, ပှၤမၤစၢၤလၢဝဲဒၣ်ကရ့ၣ်နံၤ အဝဲဒၣ်လၢကညီကီၢ်စဲၣ်လၢပူၤတ့ၢ် ပှၤဟဲမၤစၢၤလံကမ့ၢ် NUG ပဒိၣ်ဘၣ်ဃးလၢ NUG တၢ်ဒီသဒၢမူဒါခိၣ်န့ၣ် ဟ့ၣ်လီၤတဘျုးဝီလံမ့ၢ်နီၤ, ဟ့ၣ်ဝဲသုးက့ဃုန့ၣ် သုးက့ယဲၢ်န့ၣ် ဟ့ၣ်အနီတဘျီမ့ၢ်နီၤ, မ့ၢ်ဟ့ၣ်ဝဲမ့ၢ်တပာ်ဖျါဘၣ်ဃီ တၢ်ပှၤလိၣ်ဘၣ်တၢ်လီၢ်ကတီၤယဲနီၤ, သုးက့တၢန့ၣ်ဟဲလံယဲနီၤ, တၢ်ကစီၣ်ပာ်ဖျါ အပူၤတ့ၢ်ဝဲထံၣ်ဘၣ်လံနီၤ, ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကီၢ်ကတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.